ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိခံယုၢ်မ့ၢ်နီၤ. တၢ်ကစီၣ်ခံယုၢ်တၢ်ကွဲးလၢပယီၤကျိာ်ဒီး ပက့ၤကွဲးကျိာ်ထံက့ၤအီၤလၢကညီကျိာ်န့ၣ်လီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ကြုၢ်တုတၢ်ဒုးအပူၤ ဘိၣ်ဘံၣ်တီခိၣ်ရိၣ်မဲ DKBA နီၤ ပယီၤသုးကီၣ်ကးသုးဖိသံကွံာ်ဝဲအဂၤ 10 ဘျဲၣ်နီၤ, အဂၤ 30 ဘၣ်ဒိဘၣ်ထံးဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံယုၢ်ဒီး ပကလဲၤလၢတၢ်ကစီၣ်ခံတယုၢ်န့ၣ်မ့ၢ်ဝဲဒၣ် ကြုၢ်တုကီးတရံးကျဲမုၢ်တၢ်ဒုးအပူၤ ပှၤတီခိၣ်ရိၣ်မဲ DKBA လၢအမ့ၢ် ဘိၣ်ဘံၣ်ဘၣ်ဒိဘၣ်ထံးဝဲတၢ်ဂ့ၢ်အံၤ မ့ၢ်ဝဲတၢ်ကစီၣ်အကမၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ကြုၢ်တုတၢ်ဒုးအပူၤ ဘိၣ်ဘံၣ်တီခိၣ်ရိၣ်မဲ DKBA နီၤ ပယီၤသုးကီၣ်ကးသုးဖိသံကွံာ်ဝဲ အဂၤ 10 ဘျဲၣ်နီၤ, အဂၤ 30 ဘၣ်ဒိဘၣ်ထံးအဂ့ၢ်သ့ၣ်ညါဘၣ်န့ၣ်လီၤ. ကညီကီၢ်စဲၣ် ကီးတရံးကီၢ်ဆၣ် ကြုၢ်တုဟီၣ်ကဝီၤအပူၤ ဖဲလါယူၤလံ 18 သီအနံၤ တၢ်ဒုးကဲထီၣ်သးအပူၤ ဘိၣ်ဘံၣ်တီခိၣ်ရိၣ်မဲ DKBA နီၤ ပယီၤသုးကီၣ်ကးသုးဖိသံကွံာ်ဝဲအဂၤ 10 ဘျဲၣ်နီၤ, အဂၤ 30 ဘၣ်ဒိဘၣ်ထံးဝဲအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးတဖၣ်အံၤ ဒ်သိး ကက့ၤဒိၣ်စိဝဲ ကီးတရံးကြုၢ်တုကျဲမုၢ်အဂီၢ် ပယီၤသုးကီၣ်ကး ခမရ 546 သုးရ့ၣ်ပူၤ သုးဖိတဖၣ်နီၤ ဘိၣ်ဘံၣ်တီခိၣ်ရိၣ်မဲ DKBA သုးဖိတဖၣ် ပာ်ဖှိၣ်အသးနီၤ အသုးကျိၤဟးထီၣ်ဝဲအဆၢကတီၢ် ဘၣ်သဂၢၢ်ခးလိာ်အသးဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်နီၤ တၢ်ဒုးကဲထီၣ်ဝဲဒၣ်န့ၣ်လီၤ. ဘၣ်ဃးဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတဖၣ်အပူၤ ပှၤလၢတီခိၣ်ရိၣ်မဲ DKBA ဘိၣ်ဘံၣ်ပာ်ဝဲအဂ့ၢ် တၢ်ကစီၣ်တဖၣ် ဟူထီၣ်သါလီၤဝဲဒၣ်ဒိၣ်ဒိၣ်မုၢ်မုၢ်ဒီး တၢ်ဒုးအကစီၣ်အံၤ ဘၣ်ဃုသ့ၣ်ညါလီၤတံၢ်လီၤဆဲးအဖၢမုၢ်န့ၣ်လီၤ. ပယီၤသုးကီၣ်ကးဒီးဘိၣ်ဘံၣ်တီခိၣ်ရိၣ်မဲ DKBA သုးကျိၤပာ်ဖှိၣ်အံၤ ဖဲလါယူၤလံ 18 သီအနံၤ ပယီၤသုးကီၣ်ကးတဖၣ်ခးစၢၤအီၤတၢ်လၢ Y-12 ကဘီယူၤအဆၢကတီၢ် ဖဲထံလီၢ်ကမၣ်ဘၣ်ဝဲမ့ၣ်ပိၢ်အဃိ သုးဖိတဖၣ်သံကွံာ်ဝဲအဂ့ၢ် တၢ်ပၢၢ်ဆၢသုးပာ်ဖှိၣ်ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဖဲလါယူၤလံ 18 သီအနံၤ တၢ်ဒုးအပူၤ ဘိၣ်ဘံၣ်တီခိၣ်ရိၣ်မဲ DKBA ဒီး ပယီၤသုးကီၣ်ကးသုးကျိၤပာ်ဖှိၣ်အံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲတၢ်ပၢၢ်ဆၢသုးပာ်ဖှိၣ်တဖၣ် ခးလီၤတၢ်လၢကျိဖးဒိၣ်အဆၢကတီၢ် DKBA ပှၤတီခိၣ်ရိၣ်မဲ ဘိၣ်ဘံၣ်ဘၣ်ဒိဝဲနးနးကျံၤကျံၤနီၤ ဘၣ်တၢ်ဆှၢအီၤဆူ ဖၣ်အၣ်တီၤကလ့ သုးတၢ်ဆါဟံၣ်အဂ့ၢ် တၢ်ကစီၣ်တဖၣ် ဟဲဖျါထီၣ်ဝဲဒၣ်န့ၣ်လီၤ. တကးဒံးဘၣ်ဖဲလါယူၤလံ 10 သီ တုၤလီၤလၢ 18 သီအပူၤ ပယီၤသုးကီၣ်ကးဒီး ဘိၣ်ဘံၣ်တီခိၣ်ရိၣ်မဲ DKBA သုးကျိၤပာ်ဖှိၣ်တဖၣ် ဖဲအိၣ်တပံၤသဝီနီၤ အ့ကၠံသဝီကပၤ တၢ်ဒုးအပူၤ သုးကျိၤသုးခိၣ်သုးနၢ်နီၤ သုးဖိလၢဘၣ်ဒိဘၣ်ထံးသံကွံာ်ဝဲတဖၣ် ဘၣ်တၢ်ခူၣ်လီၤအီၤဖဲ မဲၣ်ထူကျိဘိဘၣ်ဃီ ကၠၢယၤကၠံတၢ်သွၣ်ခိၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကတီၢ်ခဲအံၤ ပယီၤသုးကီၣ်ကးတဖၣ် ဒ်သိးကက့ၤဒိၣ်စိဝဲကြုၢ်တုကီးတရံးကျဲမုၢ်အဂီၢ် ပာ်ဖှိၣ်အသးနီၤ ဘိၣ်ဘံၣ်တီခိၣ်ရိၣ်မဲ DKBA ကရၢသုးဂံၢ်ဘါကအိၣ်ဝဲဒၣ် 150 ဘျဲၣ်နီၤ ထီၣ်ဒုးဝဲ သုးကျိၤသၢကျိၤ ဘၣ်ဆၣ် ထီၣ်ဝဲဆူတၢ်မဲာ်ညါ တန့ၢ်ဒံးဘၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်လၢလီၢ်ခံကတၢၢ်တယုၢ်န့ၣ်မ့ၢ်ဝဲဒၣ် ကြုၢ်တုကီးတရံးကျဲမုၢ်တၢ်ဒုးအပူၤ ပှၤတီခိၣ်ရိၣ်မဲ DKBA လၢအမ့ၢ်ဘိၣ်ဘံၣ် ဘၣ်ဒိဘၣ်ထံးဝဲဒၣ်အဂ့ၢ်အံၤ မ့ၢ်ဝဲတၢ်ကစီၣ်လၢကမၣ်န့ၣ်လီၤ. ကညီကီၢ်စဲၣ်ပူၤ ပယီၤသုးကီၣ်ကးတဖၣ် ဒ်သိးကက့ၤဒိၣ်စိဝဲ ဖဲကြုၢ်တုကီးတရံးကျဲမုၢ်အဂီၢ် ပာ်ဖှိၣ်လိာ်အသးနီၤ ဘိၣ်ဘံၣ်တီခိၣ်ရိၣ်မဲ DKBA ကရၢနီၤ တၢ်ဒုးကဲထီၣ်ဝဲဒီး KNU စုတီၤဖီလာ်တၢ်ပၢၢ်ဆၢသုးပာ်ဖှိၣ်တဖၣ်ဒီး ပယီၤသုးကီၣ်ကးတကပၤ ကိးမုၢ်နံၤဒဲးခးဝဲတၢ်လၢကဘီယူၤတဖၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကတီၢ်ခဲအံၤ စးထီၣ်ဖဲလါယူၤလံ တနွံအပူၤ ကြုၢ်တုကီးတရံးကျဲတၢ်လီၢ် တၢ်ဒုးတဖၣ်ကဲထီၣ်ဝဲဒၣ်န့ၣ်လီၤ. ပယီၤသုးကီၣ်ကးဒီးဘိၣ်ဘံၣ်တီခိၣ်ရိၣ်မဲ DKBA သုးကျိၤပာ်ဖှိၣ်လၢဟဲထီၣ်ဝဲဒၣ်တဖၣ် တၢ်ပၢၢ်ဆၢသုးပာ်ဖှိၣ်တဖၣ် ဒီၣ်တဲာ်ကးတံာ်ဒုးအီၤအဂ့ၢ် သုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးတဖၣ်ခီဖျိလၢ ဒုးဝဲတန့ၢ်လၢၤအဃိ ပယီၤသုးကီၣ်ကး ကလံၤသုးမုၢ်ပျဲလီၤဝဲ ကဘီယူၤတဖၣ်ဖဲကြုၢ်တုကီးတရံးကျဲတၢ်လီၢ်ဒီး ဟးတ့ၢ်လီၤဝဲဒၣ်မ့ၣ်ပိၢ်တဖၣ်အဂ့ၢ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးဒ်သိး ကက့ၤဒိၣ်စိဝဲကြုၢ်တုကီးတရံးကျဲတၢ်လီၢ်အဂီၢ် သူဝဲပယီၤသုးကီၣ်ကးနီၤ ဘိၣ်ဘံၣ်တီခိၣ်ရိၣ်မဲ DKBA သုးကျိၤ ဒီးသုးကျိၤဟးထီၣ်ဝဲဒၣ်ဖဲ ကြုၢ်တုဆူကီးတရံးတကပၤန့ၣ်လီၤ. ဖဲလါယူၤလံ 18 သီ တၢ်ဒုးအပူၤ ပှၤတီခိၣ်ရိၣ်မဲ DKBA လၢအမ့ၢ်ဘိၣ်ဘံၣ်ဘၣ်ဒိဘၣ်ထံးဝဲဒီး ကူစါယါဘျါသးတၢ်ကစီၣ်တဖၣ် ဟူထီၣ်သါလီၤဝဲဘၣ်ဆၣ် တၢ်ကစီၣ်တဖၣ်အံၤ တမ့ၢ်ဝဲဘၣ်အဂ့ၢ် ဘိၣ်ဘံၣ်တီခိၣ်ရိၣ်မဲ DKBA တကပၤဂံၢ်ခီၣ်ထံး တၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးတဖၣ်မၤစၢၤဝဲဘိၣ်ဘံၣ်တီခိၣ်ရိၣ်မဲ DKBA လၢတၢ်စုကဝဲၤတဖၣ်ဒီး ဘိၣ်ဘံၣ်တီခိၣ်ရိၣ်မဲ DKBA စ့ၢ်ကီး သူဝဲအသုးဖိအဂၤ 100 ဘျဲၣ်လၢ ကြုၢ်တုကီးတရံးကျဲ ဒုးယၤရဲၣ်ကျဲၤအဂီၢ်န့ၣ်လီၤ. တနံၤအံၤဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ. တပ်မပါလား၊ တပ်မ 5 5 လား၊ 4 4 လည်း ပါသေးလား။ အခု လူဦးရေ များလာမှ အခု ရောက်လာတယ်။ များတယ်ဗျ။ ဘယ်လောက် ရှိလဲ အားလုံး။ အားလုံးကတော့ ဟိုဘက်က စစ်တပ်ထဲမှာတော့ တပည့်တို့ စစ်တပ်ထဲမှာ 50 ကျော်လောက်ရှိမှာ စစ်တပ်ထဲက 50 ကျော်။ 50 ကျော် အားလုံး စုစုပေါင်း ဘယ်လောက်လောက်ပါလဲ၊ လူ 500 600 လောက်ရှိလား။ ရှိတယ်၊ ဒီလောက်လောက်ရှိတယ်။ အဲ့လောက်လောက်ရှိလား။ ဟိုကျ DKBA ပါလား။ မပါဘူး၊ သူတို့ကတစ်ဖွဲ့။ အေးလေ၊ ဒါပေမဲ့ သူတို့တက်လာတာ ပါလား DKBA က။ မပါဘူး၊ ကျွန်တော်တို့ အဓိကပဲ။ အေးလေ၊ သူတို့လည်း တက်လာတာ ညီလေးနဲ့ပေါင်းပြီးတော့ ပါလာလားလို့ အဲ့လိုမျိုးမေးတာ။ မပါလာဘူးဗျ။ မပါဘူးလား။ မပါဘူးဗျ။ နော် တွေ့တယ်ပဲ ဟိုမှာ ဟိုနေ့တော့ သူတို့တက်လာခဲ့တယ်၊ နင်တို့အရှေ့မှာ ကားလေး ငါး ခြောက်စီးနဲ့ လော်ဘၣ်ဆဲထဲမှာ ဝင်သွားတယ်လေ။ DKBA ကအရင်သွားပဲ နင်တို့က နောက်ကနေ ကားနဲ့လိုက်လာတယ်လေ။ အော် ဒါတစ်ဖွဲ့ပဲဒီက။ ဟုတ်လား။ ဟုတ်ကဲ့ပါ။ ဒီ DKBA ဒီ ခေါင်းပေါင်းဝါဝါနဲ့လေ။ ဟုတ်တယ်။ ပါတယ်ဟော။ ပါတယ်။ များလား။ များ။ ဟို ဖူဖူဘီတို့အဖွဲ့လေ။ ဘယ်လောက်လောက်ပါတယ်၊ ဘယ်လောက်ပါ၊ လူဦးရေ ဘယ်လောက်ပါလဲ။ လူဦးရေက ဘယ်လောက်ပါလဲ၊ ဘာ ကျွန်တော် ခန့်မှန်းလို့မရဘူး။ အော် ဟုတ်ပြီ ဟုတ်ပြီ၊ okay okay နော်၊ အေးဆေးပဲနော်၊ ဘာမှမပူထင်ဘူးနော်။